ပှၤန့ၣ်ကဒုးအံၤသ့ၣ်ညါတၢ်ဝဲ, ပဒိၣ်ကဲလဲၣ်ကဲလဲၣ် ပသ့ၣ်ညါမ့ၢ်ပလီၤအဲၣ်န့ၣ်နီၤ. ပှၤန့ၣ်ကဒုးအံၤသ့ၣ်ညါတၢ်ဝဲ, ပဒိၣ်ကဲလဲၣ်ကဲလဲၣ် ပသ့ၣ်ညါမ့ၢ်ပလီၤအဲၣ်န့ၣ်နီၤ. အကဲဖီ, ဖီကၠီမၤလိာ်ကွဲးနၤလီၤနီၤ. ကဲနဆိကမိၣ်နီၢ်ကီၢ်နသးခုလၢလိာ်ယသးစီ, နဆိကမိၣ်နီၢ်ကီၢ်နသးခုလၢလိာ် နမံတန့ၢ်အီၣ်တဝံၣ်လၢၤ, ဆိကမိၣ်လၢ နကဲ ပဖီန့ၣ်အဲၣ်ခူသူၣ်ဘၣ်ယသ့ၣ်ညါမး, ဘျီညါလိာ်ကွံာ်လီၤလဲၤဘၣ်မ့ၢ်ဧါ. ပဖီန့ၣ်ကဒုးအံၤသ့ၣ်ညါတၢ်ဝဲ, ပဒိၣ်ကဲလဲၣ်ကဲလဲၣ် ပသ့ၣ်ညါမ့ၢ်ပလီၤအဲၣ်န့ၣ်နီၤ. သ့ၣ်ညါလီၤပသးယဲမ့ၢ် ဒိးမဲာ်သၣ်မ့ၢ်ဖျါခဲလၢာ်, ဒိးမ့ၢ်ဖျါခဲလၢာ်မးလီၤ ယလီၤအဲၣ်လီၤယသး. နမ့ၢ်, ဒီးမ့ၢ်ယဲဂၤ နဆိကမိၣ်ပတဲလိာ်ကွဲးတၢ်ဝဲ, ဒီးပတဲအနီၢ်ကီၢ်လၢ, ပတနံၤယဲပတဲတၢ်, သုနံၤဒိးယဲန့ၣ်တက့ၢ်သၢ, သုမ့ၢ်နံၤဒိးယဲဆံးဆါသးတဘၣ်ယံၤဘၣ်. နတဲတကွဲးလီၤဂာ် ယၤဒ်ယခိၣ်နူာ်တမၤတၢ်ဘၣ်န့ၣ်, နခိၣ်နူာ်တမၤတၢ် နကွၢ်စၢ်ဝဲန့ၣ်နီၤ, နဟဲအိၣ်ဒ်ယံၤ နခိၣ်နူာ်န့ၣ် ဒ်ဟးဂီၤအံၤလီၤ. တမၤတၢ်ဒ်သိးလၢညါဘၣ် ယကွၢ်စၢ်ခဲခဲမီၤခဲဘီ, ခီဒ်ယပီဒီး SK အသးယကၠီကဲကဲကဲ, အဝဲ SK ကၠီန့ၣ် ကိညါဒ်နကၠီန့ၣ် ပျဲနီၣ်ဒ် SK န့ၣ်, တၢ် SK မၤလိယၤလီၤ. ပှၤမၤလိနီၤတကဲးလီၤ နကစၢ်က့ၤတိၤကဒါတကဲးလီၤ ကဲထီၣ်တကဲးဝဲန့ၣ်, ခီဒ်မ့ၢ်ယဲ နတဲန့ၣ်ဘၣ်, နတဲန့ၣ်ဘၣ်, ပှၤတိၤလိနီၤတကဲး နကစၢ်က့ၤတိၤလိကဒါခံကဲး, ဝဲဒ်ပကဲပှၤကညီလၢ ပှၤဖျဲးဒံးဧါ မ့ၢ်တဲ, ခိၣ်နူာ်ဂ့ၤဒံးဧါ, သရၣ်မ့ၢ်မၤလိဝဲကၢ်ကံလီၤ ပသ့လၢဃုာ်ခါဃုာ်ဒံးဧါ, သရၣ်မၤလိဝဲကၢ်ကံလီၤ ပသ့လၢခါဃုာ်, ပမ့ၢ်တဲတ့ၢ်လီၤနမၤလၢန့ၣ်, မ့ၢ်တဲပှၤသရၣ်မၤလိဝဲကဲတ့ၢ်လီၤ ပမၤလၢန့ၣ်, ပမ့ၢ်တဲန့ၣ်လီၤနမၤလၢသိ, ဘၣ်လဲၣ် ပကဲပှၤဖျဲးဒံးဧါ, ဒီးအဃိသတးန့ၣ်မး ပှၤအံၤနဘၣ်ဒိဒီးမးလီၤ အဝဲတဲဒၣ် အဝဲတဲဒၣ်တဘၣ်လီၤ, နမ့ၢ်တဒိအီၤဘၣ်, အဝဲကလုၢ်နဘၣ်ယၤလီၤ, လိၣ်လဲၤနီၤလဲၤဖဲးတိၤတဝံၣ်လၢၤဘၣ်ဒီး ယဆိကမိၣ်ဒုး, လိၣ်လဲၤနီၤလဲၤဖဲးတိၤတဝံၣ်လၢၤဘၣ် ယဆိကမိၣ်နမဲာ်တၢ်ချံကၠီန့ၣ်လီၤဒုး, ဒီးအဲၣ်ကလုၢ်ဒီး အကၠီမ့ၢ်တၢ်ကန့ၢ်ဝဲဘျီလီၤ, အဲၣ်ကလုၢ်တိၢ်ထီၣ်ကဲးဒီး ဟဲကီးနတၢ်ကဲး, စးထီၣ်ဖဲယအိၣ်ဃုာ်လၢယဖီန့ၣ်, အယိၣ်ဒံးမး, ဖဲနက့ၤကွၢ်ကၠီလၢအံၤတၢ်ပူၤခါန့ၣ်, မူက့မူ တဲကလၢ မူက့မူ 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 တဲကလၢယဘၣ်, တမ့ၢ်ဘၣ် အဝဲ ဒီးတၢ်နီဒီး နမ့ၢ်ထံၣ်ဒီး နအိၣ်ဃဲၤယၤတဲယဲတဂ့ၤ, ပှၤမ့ၢ်စး, ပှၤဖိသၣ်ခွါထီၣ်က့ၤယီၤကယီၤယဲလံန့ၣ် အတဲဝဲယဲန့ၣ်လီၤ မ့ၢ်စးယဲန့ၣ်, တၢ်မ့ၢ်တဂ့ၤဘၣ် အဲၣ်ကလုၢ် တၢ်မ့ၢ်ဂ့ၤယီၤ, တၢ်မ့ၢ်အဲၣ်ကလုၢ် နမ့ၢ်စးလၢဘၣ်နဟးဝဲ မဲာ်ဘျီ, တဲကီးနဒံးဝဲနၤ နတဒ်ဝဲယပျးသုခံသု ယကၠီလၢာ်လံ, ယကၠီလၢာ်, အဝဲ ခီဒုမ့ၢ်, ခီဒုမ့ၢ်ဒ်နတဲလီၤ အဝဲမ့ၢ်လံ, တၢ်နာ်က့, မ့မ့ၢ်ပှၤပမ့ၢ်ထံၣ်သနာ်က့ ပကပာ်လၢပတၢ်, နတဲဖျါတဂ့ၤဘၣ်ဒီး တၢ်ခါန့ၣ် အဝဲဒၣ် တဘဝ, မ့မ့ၢ်တဲလၢအဝဲဒၣ်, မ့မ့ၢ်တဲလၢလၢ ကါကိၣ်ကယၤ ကါကိၣ်ကယၤ PK တဘဝပ့ၤဒီးစ့လီၤမး, တဲတကြၢး, ပကဲသးပဝဲလီၤ, ပကဲသးပဝဲလီၤ, ဝဲ ဝဲမ့ၢ်ကဲမး, အဲၣ်ကလုၢ်တဲမဟါထံနီၢ်နီၢ်ဘၣ်လီၤ, သးပဝဲလီၤ, သးပဝဲလီၤ, မူက့မူဒ်ဟးတဲကျိလၢ, ယနီၢ်ဘၣ်မးမးလီၤ အဲၣ်ကလုၢ်န့ၣ် ယနီၢ်လီၤ ယမ့ၢ်ထံၣ်အဲၣ်ကလုၢ်န့ၣ်, ကဲတဂ့ၤ, ယနီၢ်လီၤဘၣ်ဒၣ်တၢ်ဒၣ်သ့လီၤလီၤ, ကွၢ်နသုတဲ, ကနဲနသုတဲဒၣ် နတလိၣ်အီၣ်ဒၣ်န့ၣ် ဘၣ်ကးလံနသုတဲ, ယမ့ၢ်အိၣ်န့ၣ် ယနီၢ်ဘၣ်န့ၣ် တမ့ၢ်ဘၣ်, ကနဲနသုတဲဒၣ်တဘၣ်လိၣ်အီၣ်တၢ်ဘၣ် ဟဘၣ်ကးလံ လၢအဝဲဒၣ်လဲၤဖဲသိလၢတလီခီလီၤ, လဲၤဖဲသိလၢတလီခီလီၤနဟါ, သုမၤသးဒ်သိးဖီဖီဒီး, ဖီဖီအီၣ်တလီခီ တခါ, တမ့ၢ်ဘၣ် နသုမ့ၢ်တဲန့ၣ်တဲအီၤ ဘၣ်လိၣ်တဲဖီဖီဘၣ် နဟါ, ဖီဖီန့ၣ်ယဲဒိၣ်ကတၢၢ်လီၤ, နီၢ်ကီၢ်, နဖီနီၤ, ဒ်ယက့ၤကွဲးန့ၢ်ဖီဖီတၢ်သးဝံၣ်တဖျၢၣ်စိၤစိၤဒီးလဲၣ် နီၢ်ကီၢ် နာ်က့ယကွဲးရဲၣ်တဘၣ်ဝဲဒၣ်အံၤကီး မ့ၢ်အဝဲကွဲးထီန့ၢ်ယၤရဲၣ်, ဖီ နာ်က့ကွဲးန့ၢ်, ဖီတဖျၢၣ်တကးမး, ယမၤဖီတၢ်စုဖိမး, ဖီ ဖီတၢ်စုဖိ, ယန့ၣ်, လၢစီၤနီၢ်ခိ ဖီတၢ်စုဖိန့ၣ် အိၣ်လၢစီၤနီၢ်ခိဒံးဧါ, ကပြုကမန့ၣ်, ခဲကဲမးဘၣ်ကွဲးအါဒီးရဲၣ်က့ၤ, နဖီနီၤ, ဖီတဲလိာ်ကွဲးနၤလီၤနဝဲ, တဆိကမိၣ်နီၢ်ကီၢ်တဘၣ်ကဲလိာ်, န့ၣ်ယၤနီၢ်ကီၢ်ဒ်မၤတဂ့ၤ, ယဲဒၣ်တကဲဘၣ်နီၢ်ကီၢ်, တဂ့ၤဘၣ်, နကစၢ်မ့ၢ်ဧါ, လိၣ်အံၤကံဖီမ့ၢ်ဧါ, နကစၢ်မ့ၢ်အခဲခဲန့ၣ်, အခဲခဲနကစၢ်မ့ၢ်နကစၢ်ဃုထီၣ်, လိၣ်အံၤကံဖီ, ဃုထီၣ်နီၤ, နဟဲက့ၤဖုမ့ၢ်ဧါ, SK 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 ဒဲး, ဘၣ်ဆဲ SK မနုၤလဲၣ်, အဝဲ SK ဘၣ်ဝဲပထံၣ်န့ၣ်အိၣ်လီၤ, ဘၣ်ဆဲ SK တၢ်နီတမံၤတ နတၢ်မ့ၢ်ယဲယဲဒၣ်လုၢ်ကမီၤလံ နကွၢ်ဆီဝဲဒ် ကွၢ်ဟီၤလံ, တၢ်တထံဆးလီၤ, လၢနကွၢ်ဒၣ်နဖုယါလဲၣ်, တဲမ့ၢ်စ့, ဝဲ, အယိၣ်ဒံးမး, မနုၤလီၤ, သုဟဲတဲကျီ, တမံခ့အီၤတ ကဆီကစၢ်ကိးသးကဆီသူန့ၣ်, မ့ၢ်ညီလီၤခံက့ၤ တညါပာ် ဝဲလၢ, ဝဲလၢ, တမ့ၢ်ဘၣ်, နတၢ်န့ၣ်အလိၣ်ကမၣ်သးယဲလဲၣ်, အလိၣ်ကမၣ်သးယဲလဲၣ်,